ကဲ, ပုၢ်သ့ၣ်ဝဲၢ်သ့ၣ် တမူသ့ၣ်တကိးသ့ၣ် ဖိသ့ၣ်လံၤသ့ၣ်နီၤ, တဂီၤညါအံၤတနံၤညါအံၤဒ်ဒီး ဒ်လီၤနီၤ, ကးအီၤတဂီၤလၢထိးညၣ်ကဒံကဒါနီၤ, အပူၤကွံာ်ဒီးမၤတဂီၤတၢ်ပဲာ်ထံနီၤဖးခါဒီး ဘၣ်စံးဘၣ်ကတိၤဂီၤလီၤ. အဃိန့ၣ်ဒီး ယကွၢ်က့ၤယပှၤကလုာ်ယခိၣ်ယနၢ် သုးမုၢ်သံၣ်ဘိအတၢ်လဲၤကျဲဒ် 2024 ထီၣ်ဝဲဒ် ပကတဲတ့ၢ်မး တၢ်သးခုမးတၢ်သးခုလီၤနီၤ. အဃိန့ၣ်ဒီး အဝဲမ့ၢ်တၢ်သူၣ်ခုသးခုအလၢအပှဲၤနီၤ. အဃိန့ၣ်ဒုး ဘၣ်ဃးတၢ်ပဲာ်ထံနီၤဖးဒုး အဝဲဒုး ဘၣ်မ့ၢ်ဂ့ၤကမၣ်မ့ၢ်ဂ့ၤဒုး ယပတုာ်လံနီၤ. အဃိန့ၣ်ဒီး ယကပျးန့ၢ်သုလၢတၢ်အီၣ်တၢ်အီ အဝဲဒုးဝဲတခါလီၤနီၤ. ဝဲတခါလီၤ. တမူသ့ၣ်တကိးသ့ၣ်နီၤ. အဝဲယမၤအီၣ်ကဒံကဒါထိးညၣ်အံၤနီၤ. အဝဲ ပတဲခုအီၣ်ဘၣ်စဲးအီၣ်ဘၣ်ကၠိနီၤ ကန့ၣ်အီၣ်လီၤဒံးခိၣ်မိၣ်လီၤ တဲဝဲဒၣ် ပှၤသးပှၢ်တဲ မၤသုတကၢၢ်အီၣ်သုတပျံၤ မၤဒံးကုၢ်အီၣ်ဒံးကစၢ်တဲဝဲ ကဲကုၢ်လၢညါကဲကစၢ်လၢခံ ဖိသ့ၣ်လံၤသ့ၣ်ဧၢနီၤ. အဝဲသ့ၣ်န့ၣ် နထီၣ်တိခိၣ်န့ၣ် နထီၣ်လၢအခီၣ်ထံးနီၤ, တဆီတဆီန့ၣ် ထီၣ်ဘးထံအကၠိလီၤ. အဃိန့ၣ်ဒီး တၢ်အိၣ်မူဟီၣ်ခိၣ်ချၢဃံတစိၤအံၤ တၢ်ဘီၣ်တၢ်ညီလံတအိၣ်ဘၣ်န့ၣ်, တၢ်တိခိၣ်ဒီးပကဘၣ်တူၢ်ဆါခီၣ်ဆါပသးလီၤ. အဃိန့ၣ်ဒီး အဲၣ်ဒိးဟ့ၣ်ဂံၢ်ဘါက့ၤ အဝဲဖိလံၤပပှၤကလုာ် ယပှၤကလုာ်ဒ်န့ၣ်လီၤ. အဝဲန့ၣ် ပှၤတစိၤလဲၤတစိၤဟဲလီၤ, တစိၤသူလ့ၤတဃၣ်ကိးဝံၤလီၤ, တအံးထီၣ်မုၢ်ခီၣ်ဒံလါခီၣ်ဒံဘၣ်. အဃိန့ၣ်ဒီး ခဲလၢပအိၣ်မူဒံးအခါဒုဒီး တၢ်လၢကြၢးလၢပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤ. တၢ်လၢအဘၣ်နီၤ တၢ်လၢအမ့ၢ်အတီနီၤ, တၢ်ကတိၤဆူကတိၤဆါ တၢ်ဒုးယွဲၢ်စံးအၢ လိာ်ပသးဒုဒီး ပဆိကမိၣ် တၢ်ဆိၣ်တၢ်ထုဒု ပဆိကမိၣ်လၢပမ့ၢ်တပာ်ဖျါထီၣ်ဂီၤ အါအါဒုဒီး ဆိကမိၣ် ကမ့ၢ်ကီလီၤတၢ်ဂ့ၤလၢ ပဂီၢ်လၢပပှၤကလုာ်အဂီၢ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်လီၤ ဖုကဘုးဟဲအိၣ်လၢထံကီၢ်ဝဲန့ၣ် မၤဒီး မ့ၢ်အိၣ်ဖးဆါကးဒီးထိးညၣ်ကဒံကဒါ အအံၤသ့ၣ်မုၢ်အံၤဒီဒူၣ်ဒီထၢနီၤ, အဝဲန့ၣ် ပကးအီၤတၢ်တဘျီဂီၢ်တဘျီဂီၢ်န့ၣ်ဒီး စှၤလီၤကွ့ၢ်ကွ့ၢ်လီၤနီၤ. အဃိန့ၣ်ဒီး သးအိၣ်ဟဲတဲ ဆၢဂ့ၤဆၢဝါက့ၤဒ်အံၤလီၤ. အဝဲ ပှၤတနီၤနီၤ ပထံၣ်ဘၣ်လၢလဲၤတၢ်လီၢ်တပူၤလၢ်လၢ်မ့ၢ်ဂ့ၤ က့ၤလီၤလၢကီၢ်ကၠီၣ်တဲာ်မ့ၢ်ဂ့ၤ လၢတၢ်လီၢ်အပူၤအတီၤဝဲထံၣ်လိာ်သးန့ၣ်ဒီး တဲဝဲသး classmate အလီၢ်လံၤလၢညါနီၤ, ထံၣ်လိာ်သးဒီးသူၣ်ခုသးခုနီၤ အီၣ်တကိးအီတကိးန့ၣ် ပကွၢ်န့ၣ် ယကွၢ်န့ၣ် ယသးမုာ်ဒိၣ်မးလီၤ. မ်ယဲတခါန့ၣ် တၢ်သးဟးဂီၤဒီးတၢ်သးလီၤဘှံးလၢယဂီၢ်န့ၣ် တၢ်လၢဖုကဘုးန့ၣ် အဝဲတထီၣ်ဘၣ်ကၠိတအိၣ်ဘၣ်ကၠိဘၣ်နီၤ, အဃိန့ၣ်ဒီး အ classmate တအိၣ်ဘၣ်, အဝဲအိၣ်ဒၣ်လၢအ girlfriend, မ့ၢ်အ girlfriend ခါဒုး အိၣ်သံအိၣ်ဂီၤ နာ်က့တဲလံလၢမဲာ်ညါမဲာ်ညါလံ ဘျီဒုးတဲလၢၤကီဘၣ်နီၤ, တနံၣ်ဒီးတနံၣ်ဒီး ပညါဖိန့ၣ် အဝဲအိၣ်ထီၣ်ကွ့ၢ်ကွ့ၢ်နီၤ, အဃိန့ၣ်ဒီး ပကတဲလၢပ girlfriend ယ girlfriend ဒုးအိၣ်သံအိၣ်ဂီၤလီၤ. ဒီးယကွဲမုာ်က့ၤ ယ girlfriend သ့ၣ်တဖၣ်န့ၣ်နီၤ, အဝဲလၢလီၤဘူးလီၤယံၤ ခဲလၢာ်ခဲဆ့နီၤ, အဝဲအံၤဒုး သုမ့ၢ်ထံၣ်ဘၣ်ကီ ဖုကဘုးကးထိးညၣ်ဘီဃ့ၢ်ဘီဃီဒီး မ့ၣ်အူဖးဆါဝဲအံၤန့ၣ် သ့ၣ်နီၣ်ဒံးကီယၤနီၤ, ဒီးအိၣ်ကီလီၤလၢ သ့ၣ်နီၣ်ကီလီၤလၢ တၢ်သ့ၣ်နီၣ်ကီလီၤနီၤ, တမ့ၢ်ကီလၢ ယတဲဒံးအဂၤဘၣ်နီၤ, ခဲကဖိလံၤအါဂၤပှၤတနီၤတနၢ်ပၢၢ်ဒီး ကတဲလီၤဖုကဘုးအလီၢ်မိၢ်သံ မ့ၢ်န့ၣ်ခါဒုး ကနၣ်က့ၤတဘူၣ် ကနၣ်က့ၤတကဲလၢၤနီၤ, အကါန့ၣ်ခီနီၤ, အဃိန့ၣ်နီၤ ယ girlfriend လီၢ်လံၤသ့ၣ်တဖၣ်န့ၣ်နီၤ ဒ်ယတဲလီၤ, ယန့ၣ်ယ classmate တအိၣ်ဘၣ်, ယတထီၣ်ဘၣ်ကၠိ ယတအိၣ်ဘၣ်ကၠိဘၣ်, အဃိန့ၣ် အိၣ်လၢ girlfriend လၢတၢ်ဖံးတကိးမၤတကိး, လၢမၤအမုာ်မၤအဝဲနီၤ, တၢ်ဖံးတကိးမၤတကိးန့ၣ်ဒီး အဝဲကဲဝဲ အကဲဝဲ အန့ၣ် တၢ်န့ၣ်ဂၤကဲ classmate မး, မ့မ့ၢ်လၢတၢ်ဖံးတကိးမၤတကိးဃီန့ၣ် မ့မ့ၢ်လၢကီၢ်ဝဲကျိာ်ယဆိကမိၣ် အဝဲကကဲထီၣ်ဝဲ ကကဲထီၣ်ဝဲလၢယတၢ်ဂၤယတၢ်ထံၣ်ယတၢ်ဆိကမိၣ်ထီၣ်လီၤမး, တၢ်လၢပှၤမၤတၢ်န့ၣ် ပှၤကိးလၢဒ်သိးတၢ်မၤန့ၣ် ပှၤကိးလၢ word နီၤ, အဃိန့ၣ် ယဆိကမိၣ်ဒီး ယကတဲလၢယဲယၤန့ၣ် အခီပညီကဲထီၣ်ဝဲ wordsmith လီၤမး, ယဲယၤဒုးအိၣ်ဒၣ်လၢ wordsmith လီၤ, လၢတၢ်ဖံးတကိးမၤတကိးလီၤ, မ့မ့ၢ်လၢ classmate ဒုး အဝဲ no classmate လီၤ, no my classmate လီၤ, classmate တအိၣ်ဘၣ် no school နီၤ, အဝဲယဆိကမိၣ်ဒုးလီၤတံၢ်လီၤနီၤ, OK လီၤနီၤ, တၢ်ဘျုးကိးဂၤဒဲးပြါ.